ကညီကီၢ်စဲၣ်အပူၤ စးထီၣ်လၢလါယနူၤအါရံၤန့ၣ် သုးကီၣ်မၡ့ၣ်အသုး ဆှၢအါထီၣ်ဝဲသုးဂံၢ်ဘါဒိၣ်ဒိၣ်မုၢ်မုၢ်ဝံၤ မၤအါထီၣ်သုးဂံၢ်ဘါန့ၣ် မ့ၢ်ဒၣ်ကဒုးမၤန့ၢ်က့ၤ သုးကလၢၤလၢဘၣ်ပျၢ်ကွံာ်ဝဲအဂီၢ်အဂ့ၢ် တၢ်ပၢၢ်ဆၢသုးကရၢတဖၣ် ပဲာ်ထံနီၤဖးဝဲန့ၣ်လီၤ. ဖဲအပူၤကွံာ်ယနူၤအါရံၤလါဘူးကလၢာ်န့ၣ် သုးကီၣ်မၡ့ၣ်သုးကျိၤလၢပာ်ဃုာ်ဒီးသုးသိလ့ၣ်ထးတဖၣ်ဒီး ဂံၢ်ဘါအါအါဂီၢ်ဂီၢ်အံၤ ဟဲတုၤဝဲဆူကညီကီၢ်စဲၣ်ဝ့ၢ်ဖၣ်အၣ်အပူၤဝံၤ လဲၤထီၣ်ဝဲဆူလူပျဲၢ် ကြူတူ ကီးတရံးဒီးဝ့ၢ်ရၤမတံတဖၣ်လၢသုးသိလ့ၣ်ကျိၤတဖၣ်အါအါဂီၢ်ဂီၢ်အဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. သုးကီၣ်မၡ့ၣ်အသုးတဲဃာ်ဝဲလၢ ကဒုးမၤန့ၢ်က့ၤသုးကလၢၤတဖၣ်လၢ ဘၣ်ပျၢ်ကွံာ်ဝဲဒၣ်လၢကညီကီၢ်စဲၣ်အပူၤခဲလၢာ်အဂီၢ်အဃိ ဟူးဂဲၤဝဲဒ်န့ၣ်အဂ့ၢ်န့ၣ် KNU သုးက့နီၣ်ဂံၢ် 5 ပှၤကတိၤတၢ်ပၢ သုးခိၣ်ဒိၣ်ဂီၤဂ့ၢ်စီၤကျၢၤဒိၣ်စံးဝဲန့ၣ်လီၤ. တကးဘၣ် ဒ်သိးမၤအါထီၣ်သုးဂံၢ်ဘါအါအါဂီၢ်န့ၣ် မ့ၢ်ဒၣ်ကဒိးစိပၢဆှၢက့ၤ အ့ရှၢၣ်ကျဲဒီး ဝ့ၢ်ရၤမတံအဂီၢ်အဂ့ၢ် စံးဝဲန့ၣ်လီၤ. တကပၤစ့ၢ်ကီး ကညီသုးခိၣ်ကီၢ်စဲၣ် BGF န့ၣ် ဆီတလဲဒုးအိၣ်ထီၣ်က့ၤဆူ KNA အဃိ သုးကီၣ်မၡ့ၣ်တကပၤဘၣ်ယိၣ်ဘၣ်ဘီတၢ်ဒီး မၤပှဲၤအါထီၣ်ဝဲသုးအဂံၢ်ဘါတဖၣ်အဂ့ၢ် သုးခိၣ်ဒိၣ်ဂီၤဂ့ၢ်စီၤကျၢၤဒိၣ်စံးဝဲန့ၣ်လီၤ. ကတီၢ်ခဲအံၤအတီၢ်ပူၤန့ၣ် တၢ်ပၢၢ်ဆၢဂံၢ်ဘါကရူၢ်တဖၣ်ဒီးသုးကီၣ်မၡ့ၣ်အသုးအဘၢၣ်စၢၤ တၢ်ဒုးတဖၣ်ကဲထီၣ်သးကိးမုၢ်နံၤဃၣ်ဃၣ်လၢ KNU သုးက့ 7 ကီးတရံးကလံၤစိး တီနီၢ်ကစၢၢ်ကျဲမုၢ်လီၢ်လံၤအကပၤတၢ်လီၢ်တဖၣ်ဒီး ကၠီၣ်တဲၣ်ပယီၤကီၢ်စဲၣ် ရၤမတံဝ့ၢ်ကလံၤစိး သုးက့ 6 မ့လပၣ် ဖလူဟီၣ်ကဝီၤဒီး သုးက့ 5 ကမၣ်မီ ဖၣ်ပိၣ်ကျဲမုၢ်ဖီခိၣ် ဝၤဒူသဝီကပိာ်ကပၤန့ၣ်လီၤ. သုးကီၣ်မၡ့ၣ်အသုးန့ၣ် ဒ်သိးကဒုးမၤန့ၢ်က့ၤ ကီးတရံးကလံၤစိးဟီၣ်ကဝီၤတဖၣ်ခဲလၢာ်ဒီး ရၤမတံဝ့ၢ်ကလံၤထံး ရၤမတံဝီၤလ့ၣ်ကျဲမုၢ် သုးက့ 5 ကမၣ်မီ ဖၣ်ပိၣ်ကျဲမုၢ်တဖၣ်အဂီၢ် ဟဲထီၣ်မၤဒုးယၤတကျဲတဖၣ်လၢ လါတဖၣ်အလါဘၣ်ဆၣ် ဟဲထီၣ်ဆူတၢ်မဲာ်ညါတန့ၢ်ဘၣ်ဒီး တၢ်ဘၣ်ဒိဘၣ်ထံးတဖၣ်အိၣ်အါထီၣ်ဝဲအါအါဂီၢ်ဂီၢ် တၢ်သ့ၣ်ညါဘၣ်လၢတၢ်ပၢၢ်ဆၢကရၢတဖၣ် တၢ်ထုးထီၣ်ပာ်ဖျါတၢ်ကစီၣ်တဖၣ်အဖီခိၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤအပူၤ ဖဲအပူၤကွံာ် 2025 နံၣ်တနံၣ်အတီၢ်ပူၤ တၢ်ဒုးကဲထီၣ်တ့ၢ်ဝဲ 2000 ဘျဲၣ်ဝံၤ သုးကီၣ်မၡ့ၣ်တကပၤ သုးရ့ၣ်ခိၣ် သုးရ့ၣ်ခိၣ်ခံပာ်ဃုာ် 2000 ဃၣ်ဃၣ်ဘၣ်သံဝဲဝံၤ သုးရ့ၣ်ခိၣ်ခံဂၤပာ်ဃုာ် 1600 ဘျဲၣ်ဘၣ်ဒိဘၣ်ထံးဝဲအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဃာ်ဝဲတၢ်ကစီၣ်န့ၣ်လီၤ.